လၢဂ့ၤ နံၤလၢဂ့ၤတဘျီကဒီး ဂိၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ အဝဲဒၣ်အံၤ Happy Sunday နီၤ 21 တၢ်ကစီၣ်တခါအံၤန့ၣ် ဘၣ်ဃးလၢ မၤတံၤဆိ online ပာ်လီၤဝဲဒၣ် ကွဲးလီၤဝဲဒၣ်အခိၣ်တီ တၢ်ကစီၣ်န့ၣ်တဲဝဲဒၣ်လၢ အဝဲ သုးလီၢ်ကဝီၤခံ ယိၤ အသုးမုၢ်ဒိၣ်လီၢ်ကဝီၤခံ အခိၣ် စံးဝဲဒၣ်လၢပပၢၤဃာ်ဝဲဒၣ် တၢ်အိၣ်သးန့ၢ်ဝဲဒၣ်ခဲလၢာ်ခဲဆ့လၢထံဆၢကီၢ်ဆၢလံန့ၣ်လီၤ. ဘၣ်ဆၣ်သနာ်က့ ပထံၣ်ဝဲဒၣ် အတၢ်ခးလိာ်သးအိၣ်ဒံးဝဲဒၣ်ပူၤတီၤပူၤတီၤနီၤ စံးဝဲဒၣ်ဒ်န့ၣ် ဟ့ၣ်တၢ်အဒိဒ်သိး လၢဖူမၣ်ခုးအဖီခိၣ်န့ၣ် ကစၢၢ်ဒီခိၣ်တဖျၢၣ်န့ၣ် ဒီးပထံၣ်ဝဲဒၣ် drone သ့ၣ်တဖၣ် အမံၤအိၣ်တဘျုးမံၤညါ UAV မတၤဒ်လဲၣ်သ့ၣ်ညါဘၣ် ကိးမုၢ်နံၤလီၤ တဲဝဲဒၣ်ဒီနံၤကျၢၤနီၤ ပကလဲၤကွၢ်လၢတၢ်ကစီၣ်စံးဝဲထံ တၢ်ခါအံၤတၢ်ဒုးတၢ်ယၤနီၤ နာ်က့ ကပဲာ်ထံနီၤဖးဂ့ၤကွၢ်ဒီပုၢ်ဝဲၢ် ခဲကီးတစဲး ယတဲတၢ်ကစီၣ်န့ၣ် လၢအပူၤကွံာ်ယံာ်တလၢ ယကစိာ်လီၤက့ၤ ယကမၤလီၤဖုၣ်က့ၤဖဲကနၣ် 5 မံးနံးဧါ မ့ၢ်အါကတၢၢ်န့ၣ် ကဘၣ်မ့ၢ်အမံးနံး 10 လီၤ. ဘၣ်တဘျီဘျီစ့ၢ်လဲၤနၤဒီပုၢ်ဝဲၢ်နီၤ တၢ်ကစီၣ်ကွဲးဝဲအအါဒီး အဃိသတးန့ၣ် ခဲအံၤန့ၣ် ယကစံၣ်စကိၤလီၤက့ၤအီၤစဲးဖိ မ့ၢ်တဲလိၤလိၤနီၤ ဒီးတၢ်ကစီၣ်န့ၣ်ကွဲးကဒီးဝဲဆူအမဲာ်ညါ တဲဝဲဒၣ်ယိၤအသုးနီၤ ယိၤအသုးန့ၣ် ဆီလီၤဝဲဒၣ် နီၣ်တယၢ်လၢသၢဝးယဲၢ်အကစၢၢ်ဒီခိၣ်န့ၣ်ဝံၤလံ နီၤ ဒီးလၢတၢ်လီၢ်လံၤဖီဃးအလီၢ်န့ၢ်ဝဲဒၣ်န့ၣ်လီၤ. ဒီးဟံးက့ၤဝဲဒၣ်ပှၤသုးဖိအကၠိၣ်လၢအိၣ်တီၢ်ခံဂၤန့ၣ်န့ၢ်လံ. မဟါန့ၣ်တဂၤဒံးလီၤဒံးဧါနီၤ မဟါတနံၤန့ၣ် ထုးက့ၤဝဲန့ၢ်တဂၤ တနံၤညါလဲၤစ့က့ၤတၢ်လီၢ်ဘျီန့ၢ်က့ၤဝဲဒၣ်ခံဂၤလၢာ် ကန့ၣ်ဧါသၢနီၤ ကွဲးဝဲကန့ၣ် ဘၣ်ဆၣ်သနာ်က့ တၢ်အနီၢ်ကီၢ်မ့ၢ်အမ့ၢ်ဒ်န့ၣ် တဒ်န့ၣ် ဒုးပတယာ်တဘၣ်ခဲလၢာ်ဘၣ်. သနာ်က့ကဘၣ်အုၣ်ဝဲလံဒီး ကဘၣ်ပိာ်ထီၣ်ဝဲလံ. က့ၤကၠီဝဲတကၠိၣ်န့ၣ်ခီန့ၣ် ဘိၣ်ဝဲဒၣ်ဒီးဖျးစံးတဲန့ၣ်တဘျုးကထၢညါ က့ၤကၠီန့ၢ်က့ၤဝဲဒၣ်လၢအဘူးအတံၢ် အမိၢ်အပၢ်အိၣ်နီၤ ဒီးတဲဝဲဒၣ် ဒုးအိၣ်ထီၣ်ဝဲတၢ်သံအမူးလၢ တၢ်ဟ့ၣ်လၤဟ့ၣ်ကပီၤလၢကြၢးဝဲဘၣ်ဝဲန့ၣ်လီၤ. စံးဝဲဒၣ်နီၤ ဘၣ်ဆၣ်သနာ်က့လၢထံဆၢကီၢ်ဆၢန့ၣ် အိၣ်ဒံးတခါဒံးကိးဝဲဒၣ်နီၤ တၢ်လီၢ်တၢ်ကျဲလၢ အဝဲဒၣ် drone အစါဒၣ်တၢ်ဆဲးကျိးအလီၢ်ဒီးမ့ၢ် အစဲးအတၢ်ဆဲးကျိးအလီၢ်နီၤ လၢ ကစၢၢ်ဒီခိၣ် 333 န့ၣ် ယိၤဃီဒီးမၤဟးဂီၤဝဲဒၣ်အတၢ်ဆဲးကျိးအတၢၢ်ဝံၤလၢာ်ကၠီန့ၣ်လီၤ. တဲဝဲဒၣ်ဒ်န့ၣ်နီၤ ဃိးနၣ်ရံၣ် 21 သီနီၤ အဝဲဒၣ်ပကတဲမးလၢသုးလီၢ်ကဝီၤခံ report က့ၤဝဲဒၣ် report က့ၤတၢ်ဒုးတနံၤဒီးတနံၤ စးထီၣ်လၢအခီၣ်ထံး ဒီးတုၤလၢခဲအံၤနီၤ စံးဝဲဒၣ်နီၤ ကနၣ်ပၠးကွၢ်ထံၣ် ဘၣ်ဃးလၢထံဆၢကီၢ်ဆၢလၢ อุบลราชธานี နီၤ အကီၢ်ရ့ၣ် တဲဝဲဒၣ်လၢ ช่องบก န့ၣ် တထံၣ်ဝဲဒၣ်ဒုၣ်ဒါအတၢ်ဟူးတၢ်ဂဲၤလၢၤဘၣ်, ခီဖျိတထံၣ်ကပူၤဆါလၢၤဘၣ်, အတၢ်ဟူးတၢ်ဂဲၤလၢတၢ်ဒုးတၢ်ခးန့ၣ် တထံၣ်ဘၣ်. လၢ ช่องอันมะ နီၤ တထံၣ်စ့ၢ်ကီးအဝဲတၢ်ခးဃီၤတၢ်လၢာ်စ့ၢ်ကီးဘၣ်နီၤ. တဲဝဲဒၣ်အိၣ်ဒၣ်တၢ်ခးဘျၢထီၣ်ကျိဒီးတၢ်ခးဃီၤပူၤထံးပူၤထံးလီၤ တလိၣ်လၢတၢ်လီၢ်စ့ဘၣ် တဲဝဲဒ်န့ၣ်နီၤ. တခါဒီးလၢကီၢ်ရ့ၣ် ศรีสะเกษ ศรีสะเกษ ကီၢ်ရ့ၣ်နီၤ ชายแดนจังหวัดศรีสะเกษ တဲဝဲဒၣ်ဒ်န့ၣ် တၢ်လီၢ်တၢ်ကျဲန့ၣ်ကိးဝဲ စၢတဲင် ဒိၣ် ဒိၣ်ဒူၣ်ဖူဖံ စၢတစိၤ พนมประสิทธิ์โสม ช่องตาเตา တဲဝဲဒၣ်ဖဲန့ၣ် တၢ်ဒုးလိာ်သးအိၣ်ဒံး ဘၣ်မတၤဒ်လဲၣ် တၢ်လီၢ်ဝဲန့ၣ် မ့ၢ်တၢ်လီၢ်လၢအဂ့ၢ် ဒီးတၢ်လီၢ်လၢနၤဂုၤယၤဂုၤလီၤ တယာ်တဘၣ်ဘၣ်နီၤ. ဒီးသူအီၤဝဲဒၣ် เครื่องยิงลูกระเบิด ကဘၣ်မ့ၢ်ဝဲဒၣ်ဘီးကၢ်မီၤထးန့ၣ်လီၤ. လၢအဆံးတကလုာ်တဲဝဲဒၣ် လၢအဒိၣ်ဒုးတထံၣ်ဘၣ်တဲဝဲဒၣ်နီၤ. ဒီးထံၣ်ဝဲဒၣ် ပကတဲယၤလဲၣ် ထံၣ်ဝဲဒၣ်တၢ်လီၢ်တၢ်ကျဲလၢပှၤပာ်ဝဲဒၣ်ကျိဖးဒိၣ်ချံအလီၢ်လၢ Cambodia တၢ်န့ၣ်နီၤ ဒီးယိၤန့ၣ် တဲဝဲဒၣ်ခးဃီၤဝဲဒၣ်ကျိဖးဒိၣ်ဒီး လီၤဝဲဒၣ်လၢတၢ်လီၢ်လိၤလိၤဒီး ဘျၢဝဲဒၣ်ဒိၣ်မးန့ၣ်လီၤ. တၢ်လီၢ်တၢ်ကျဲဖဲဖူမၢ်ခုးအတၢ်လီၢ် ပမ့ၢ်ထံၣ်က့ၤတၢ်ကစီၣ်ဖဲမဟါန့ၣ် တဲဝဲဒၣ်နီၤ နီၢ်ကီၢ်ပမ့ၢ်ကွၢ်က့ၤခဲလၢာ်ခဲဆ့လၢတၢ်ဒုး ထံဘျီတဘျီလၢယိၤဒီး Cambodia န့ၣ် သရဲးဝဲဒၣ် ဟးဂီၤဒီဒူၣ်ဒီထၢလၢဟူမးန့ၣ် အ drone အ control အတၢးကိးဝဲစီၤပၤအနီ UN မံၤလၢစီၤပၤအနီ သနာ်က့ အဝဲသ့ၣ်ဃုန့ၢ်ဝဲစီၤပၤအလီၢ်လၤဒီး ကဲဒိၣ်နီၣ်န့ၢ်ဝဲစီၤပၤ ပကတဲမးဒ်န့ၣ် အဝဲဒၣ်န့ၣ် မ့ၢ်ဝဲဒၣ်တၢ် control drone ဖးဒိၣ်အလီၢ် ပှၤကူၣ်ဘၣ်ကူၣ်သ့အဂၤပှဲၤလဲၤ ပှၤထံဂၤကီၢ်ဂၤဟဲမၤစၢၤအီၤဒီဒူၣ်ဒီထၢဖဲန့ၣ် ဘၣ်ဆၣ် F-16 လဲၤမၤဟးဂီၤဝဲလၢာ်ကၠီလံန့ၣ်လီၤ. အိၣ်တီက့ၤလၢ တၢ်အူထီၣ်လီၤပှီၢ်အလီၢ်လီၤနီၤ. မ့မ့ၢ်လၢ တၢ်လီၢ် ကွဲးဝဲဒၣ်ဖးမီအံဒဲၣ် ဟွ့ၣ်တၢ်မရံယါန့ၣ် တဲဝဲဒၣ်ဒ်အံၤ Cambodia န့ၣ် ကျဲးစၢးဟဲနုာ်ဃီၤခး ထူၣ်ဖျိဝဲဒၣ်တရဲၣ်ထးလၢပှၤဒူၣ်တၢ်သ့ၣ်တဖၣ်န့ၣ် ခံကပၤလၢခးလီၤအသးဒီးကျိဖိ ခးလီၤအသးဒီးကျိဖိ ဒီးသူဝဲဒၣ်ဘီးကၣ်မီထး ပကတဲမးဒ်န့ၣ်နီၤ. ဒီးဘၣ်ဆၣ်သနာ်က့နီၤ ယိၤအသုးမုၢ်ဒိၣ်န့ၣ် သူဝဲဒၣ်ကျိဖးဒိၣ်ချံ ခးလီၤကဒါဝဲဒၣ်လၢဖူဖံးအတၢ်လီၢ်လၢတၢ်မရံယါ အဃိသတးန့ၣ် တၢ်ဒုးတကတၢၢ်ဒံးဘၣ် ပကတဲမးဒ်န့ၣ်နီၤ. ဒီးလၢမုၢ်ဟါလီၤတကပၤန့ၣ် Cambodia တဲဝဲဒၣ်ဝၣ်နုာ်ဃီၤဟဲခးဒီးတဘျီဒီး ဖဲတရဲၣ်ထးန့ၣ် ဖဲပှၤဒူၣ်တံၢ်တၢ်န့ၣ် ဒီးယိၤအသုးမုၢ်ဒိၣ်တြီဆၢကဒီးဝဲဒၣ် ဒီးထံၣ်ကဒီးဝဲ drone လၢအဟဲကွၢ်တၢ်မ့ၢ်ဂ့ၤ ဟဲတၢၤလီၤကျိချံမ့ၢ်ဂ့ၤန့ၣ် ဒီနံၤကျၢၤဃၣ်ဃၣ်လၢဖူမၢ်ခုးအကစၢၢ်အဒီခိၣ်န့ၣ်လီၤ တဲဝဲဒၣ်နီၤ. ခီဖျိတၢ်ဒုးကလဲၤဝဲဖးယံာ်ညါမးနီၤ. မ့မ့ၢ်လၢဖူမၢ်ခုးအကစၢၢ်ဒီခိၣ်ဆီၣ် ကိးဝဲတၢ်လီၢ်ဒိအါနီၤ ဖယါ ဖယါယါ พลานหินแปดก้อน လၢဃိးဖျၢၣ်အတၢ်လီၢ်န့ၣ် တဲဝဲဒၣ် drone လၢ Cambodia တပၤယူၤဝဲဒၣ် 24 နၣ်ရံၣ်တီၢ်ပူၤ, မ့မ့ၢ်လၢစူၤရံအကီၢ်ရ့ၣ်န့ၣ် တဲဝဲဆီၣ်ကၠီအတၢ်လီၢ်န့ၣ် တထံၣ်တၢ်ဟူးတၢ်ဂဲၤနီတမံၤဘၣ်, ဒီးတၢ်လီၢ်လၢကိးဝဲဒၣ် ခါနါ အဝဲဒၣ်န့ၣ် ယိၤခးသဂၢၢ်ကဒါက့ၤဝဲဒၣ် ဘၣ်ဃးလၢ တၢ်တီကျိချံမျိာ်သၣ်သ့ၣ်တဖၣ်မ့ၢ်ဂ့ၤ, တၢ်ဆှၢတၢ်စုကဝဲၤမ့ၢ်ဂ့ၤန့ၣ် အဝဲဒၣ်န့ၣ် ဟဲဝဲတသ့လၢၤဘၣ် စံးဝဲဒၣ်ဒ်န့ၣ်နီၤ. ဒီး တနံၤညါအံၤခီန့ၣ် တဲဝဲဒၣ်ယိၤအသုးန့ၣ် အဝဲဒၣ်တဘၣ်ဒိဘၣ်ထံးဝဲနီတဂၤဘၣ်. ဒ်သိးလၢအပူၤကွံာ်ဒုး ဘၣ်ဒိဘၣ်ထံးအသံအပှၢ်အိၣ်နီၤ, ယတဲဝံၤလံ. ဘၣ်ဃးလၢ drone ဟဲတၢၤလီၤတၢ်နာ်က့ တဘၣ်ဝဲတၢ်လီၢ်တၢ်ကျဲလၢပှၤကအိၣ်တၢ်လီၢ်ဘၣ်, တၢ်ဒုးန့ၣ် ဆူၣ်ဝဲဒၣ်ဒ်လၢတၢ်လီၢ်ပူၤတီၤပူၤတီၤန့ၣ်လီၤ စံးဝဲဒၣ်နီၤ. အဝဲအိးထီၣ်တၢ်ဒုး တမ့ၢ်ခးထဲလၢ တၢ်လီၢ်တတီၤဘၣ်နၤဧၢ, ကီၢ်ဆၢကီၢ်ရ့ၣ်ပှဲၤဘ့ၣ်လဲၣ် အဝဲခးတပျၢ်နၢ်ဃီဃီ, မၤဝဲဒ်န့ၣ် ဒီးတၢ်ကစီၣ်န့ၣ် ကွဲးဒီးဝဲဆူအမဲာ်ညါန့ၣ် တဲဝဲဒၣ်ယိၤအသုးမုၢ်ဒိၣ်န့ၣ် သ့ဝဲဒၣ်တၢ်လီၢ်န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးသ့ဃၢၤကဆှီထီၣ်ဝဲတၢ်လီၢ်တၢ်ကျဲသ့ၣ်တဖၣ် သ့ဃၢၤစံးတၢ်န့ၣ် အခီပညီပှၤကၠိအိၣ်ဒီးဘၣ်ခူၣ်လီၤကွံာ်န့ၣ်နီၤ. တၢ်သးသမူကိးဂၤဒဲးလီၤ. ဒုၣ်ဒါကၣ်ဖူၣ်ဆါ Cambodia ဒီးသးသမူ, ယိၤသုးမုၢ်ဒိၣ်ဒီးသးသမူ, ယိၤသုးဖိဒီးသးသမူလီၤ. မၤတဘၣ်ဘၣ်. ဒီးတၢ်ဝဲ ပဖးတၢ်ကစီၣ်လၢယိၤအတၢ်ဒီး Cambodia ကျိာ်ပဖးတဘၣ်. အဃိသတးန့ၣ် တဲဝဲဒၣ်လၢဒုၣ်ဒါဒီး ပကတဲမးလၢဒုၣ်ဒါမ့ၢ်နီၤ. တဲဝဲဒၣ်နီၤ ပထုးက့ၤဝဲဒၣ်ပပှၤသုးဖိခံဂၤ ကၠိၣ်န့ၢ်ဝဲဂ့ၤဂ့ၤဘၣ်ဘၣ်ဒီးပယူၤထီၣ်ထီအဝဲသ့ၣ်နီၤ, ဒီးပဟ့ၣ်လၤဟ့ၣ်ကပီၤအဝဲသ့ၣ်န့ၣ်လီၤ. မ့ၢ်လၢတၢ်လီၢ်ကၢ်ဃၢၤန့ၣ် တၢ်ဟူးတၢ်ဂဲၤတအိၣ်ဘၣ် တၢတတီၤန့ၣ် ဆီၣ်ကြၣ် ခံတီၤတီၤ မၢထီလၢ တၢ်သူၣ်ထီၣ်ဘှီထီၣ်နီလီၢ်လံၤအတၢ်လီၢ်နီၤ ဘူရံရၣ်နာ်က့တအိၣ်က့ဘၣ်နီၤ တဲဝဲဒၣ်. တၢ်ကစီၣ်န့ၣ်ဒုးကွဲးဝဲပှဲၤအံၤလီၤ. ဒီးပှၤသံကွၢ်ယၤဒီးယတဲဘၣ်အီၤဝံၤလံနီၤ, တၢ်လီၢ်တဖၣ်အံၤန့ၣ် ဘၣ်မတၤဒ်လဲၣ် Cambodia လဲၤဒိလီၤဝဲဒၣ် အတၢ်ဂီၤ ปราสาทพระวิหาร နီၤ လၢအနီၣ်တယၢ်လိၤလဲၣ်. နဃုကွၢ်က့ၤတၢ်တမ့ၢ်ကၤပူၤဆါတၢ်ဘၣ်, တမ့ၢ်ဘၣ်, ပှၤတ့ဒၣ်န့ၣ် တလၢၤအ စီၤပၤသ့ၣ်တဖၣ်လၢညါစိၤ, ခါခါအံၤန့ၣ် မ့ၢ်က့ၤအိၣ်က့ၤဖဲလဲၣ်ပသ့ၣ်ညါဘၣ်. တဘၣ်ဃးကၤပူၤဆါနီတစဲးဘၣ်. တၢ်ကွဲးလံာ်ကွဲးလဲၢ်လံာ်မဲာ်ဖျၢၣ်အတမ့ၢ်အတၢ်ဘၣ်. ယိၤဒုးတၢ်လၢညါနၢၤဘျီဒီး တၢ်ကီတၢ်ခဲအိၣ်ဒီး ယိၤဒုးအိၣ်, ပကတဲဟဲအိၣ်တဒၢ လၢကစံၣ်ပူၤဝဲဒၣ် ခမ့ၣ်ဒဲၣ် အစိၤဖဲန့ၣ်, ဘၣ်ဆၣ်သနာ်က့ အဝဲဟဲဂုာ်န့ၢ်ဝဲဒၣ်ကီၢ်ကၠီၣ်တဲၣ်တၢ်ဒီး ဒီသးဝဲလၢတၢ်ဒီးတသုးက့ၤအလီၢ်ခံဘၣ်, လၢဃုာ်ဒီးပဒိၣ်ပပှၢ်တုၤဝဲဒၣ်လၢမုၢ်မဆါတနံၤန့ၣ်လီၤ. အဝဲန့ၣ်တၢ်စံၣ်စိၤတဲစိၤကွဲးဝဲဒ်န့ၣ်နီၤ, မ့ၢ်အမ့ၢ်တမ့ၢ်သ့ၣ်ညါဘၣ်, ယတဲပီၢ်တၢ်စံၣ်စိၤတဲစိၤလၢယဖးဘၣ်အီၤခံန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.